ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ် ကီၢ်ပူၤကီၢ်ချၢ ပပှၤကလုာ်လၢအိၣ်လၢဟီၣ်ခိၣ်တဖျၢၣ်ဖဲခိၣ်တကူၣ်ဆးဒး, တၢ်လၢပပှၤကလုာ် တၢ်လၢကလုာ်ဘျီန့ၣ် အမဲာ်သူမဲာ်ဂီၤတအိၣ်လၢၤဘၣ်, အဒူၣ်အဆၢတအိၣ်လၢၤဘၣ်, တၢ်ဘူၣ်တၢ်ဘါတသံဘၣ်, တၢ်လၢကလုာ်စံးတၢ်န့ၣ်, တဘျီတခီၣ်န့ၣ် ပကတိၤတၢ်န့ၣ် ပကတိၤညီညီဖိလီၤ, ယပှၤကလုာ်, ယပှၤကလုာ်, တၢ်လၢကလုာ်တကဒူၣ်န့ၣ် ဒ်သိးအပူၤယတဲလံ တၢ်လၢကျိာ်တကလုာ်န့ၣ် အိၣ်လၢအမဲရကၤဒီးကျိာ်လီၤ, အိၣ်လၢ Canada ဒီးကျိာ်လီၤ, အိၣ်လၢ Singapore ဒီးကျိာ်လီၤ, အိၣ်လၢ Malaysia ဒီးကျိာ်လီၤ, အိၣ်လၢ India ဒီးကျိာ်လီၤ, အိၣ်လၢအံၣ်စရ့လးကျိာ်လီၤ, အိၣ်လၢ Korea ကျိာ်လီၤ, အိၣ်လၢ China ဒီးကျိာ်လီၤ, အိၣ်လၢယိၤကီၢ်ဒီးကျိာ်လီၤ, ပှၤလဲၤထံၣ်ဖဲလဲၣ်ပူၤ ပှၤကိးလၢကျိာ်လီၤ. မ့မ့ၢ်ပနၢ်ဒီး ပှၤလဲၤထံၣ်လၢကီၢ်ပယီၤပာ်ဒီးပနၢ်လီၤ, ပှၤထံၣ်လၢအမဲရကၤဒီးပနၢ်လီၤ, ထံၣ်လၢဖဲလဲၣ်ပနၢ်လီၤ, အန့ၣ်ပှၤကိးလၢအကလုာ်လီၤ. ပဝဲပှၤကညီန့ၣ် ပှၤကိးလၢကညီကလုာ်, ကညီကလုာ်, တၢ်လၢပကိးကညီဒီကလုာ်စၢဖှိၣ်ကရၢဘျီန့ၣ် တၢ်လၢကလုာ်န့ၣ် တအိၣ်ဒီးတၢ်ဒူၣ်တၢ်ဆၢဘၣ်. ပှိၢ်ဖိစှီၤဖိမိၢ်ထံကၢၣ်ကဲၣ်ကၢၣ်ဘါန့ၣ် မ့ၢ်ကညီကလုာ်ခဲလၢာ်လီၤ. အလီၤန့ၣ်ဒီး တၢ်ပူၤမ့ၢ်ဂ့ၤ တၢ်ချၢမ့ၢ်ဂ့ၤ ဟံၣ်လီၢ်ခံမ့ၢ်ဂ့ၤ ဟံၣ်မဲာ်ညါမ့ၢ်ဂ့ၤ ဟံၣ်နၢၣ်ထံမ့ၢ်ဂ့ၤ အန့ၣ်ကညီလီၤ. အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ ဖှီၣ်မ့ၢ်ဂ့ၤ ကဲဒိၣ်မ့ၢ်ဂ့ၤ ကဲထီမ့ၢ်ဂ့ၤ တထံမ့ၢ် စီၤပၤမ့ၢ်ဂ့ၤ ကညီလီၤ. အဃိသတးန့ၣ် တနံၤညါန့ၣ် ဒ်သုးက့ယဲၢ်ကဆၢဂ့ၤဆၢဝါဘၣ်အဆိကတၢၢ် ပပှၤကလုာ် ဒ်ပစံးတ့ၢ်အသိး တအိၣ်ဒီးတၢ်မဲာ်သူမဲာ်ဂီၤ တၢ်ဒူၣ်တၢ်ဆၢ တၢ်ဒူၣ်တၢ်ကၢ်ဘၣ် လၢ ကယဲၢ်ပပှၤကလုာ်လၢအိၣ်လၢတၢ်လီၢ်တကုၤဆးဒး ကမၤမုာ်အီၣ်ဝံၤ ကကၢပှ့ၤကၢကလံၤ ကအိၣ်ကၢအိၣ်ခိး ကဘၣ်ဆိၣ်ဂ့ၤဆိၣ်ဝါ ကနၢၤဒုၣ်နၢၤဒါ အီၣ်ကုၢ်အီပှဲၤ ဘၣ်မုာ်ကုခုၣ် ဘၣ်မုာ်ကုလၢၤ မ့ၢ်တံသုးက့ယဲၢ်တၢ်ဆၢဂ့ၤ ဒီးဆၢမုၢ်လၢ် ဒီးဆၢဂ့ၤဆၢဝါပပှၤကလုာ်ကညီဖိန့ၣ်လီၤ. ဒီးတနံၤညါအံၤန့ၣ် တံသုးက့ယဲၢ်ကွၢ်တၢ်ကစီၣ်ဝါဝါလီၤ. ပှၤတနီၤနီၤန့ၣ် အပူၤကွံာ်ယတဲလံ တံသုးက့ယဲၢ်ကတဲန့ၣ် ပှၤတနီၤနီၤ ပတဲတၢ်န့ၣ် ဒိကွၢ်လၢ ပကဲဝဲ KTLA အထွံၣ် ဒီးပကဲသုးခိၣ်ကျၢၢ်နၢၤဒါအထွံၣ် ဒီးပမၤန့ၢ်တၢ်လၢသုးခိၣ်ကျၢၢ်နၢၤဒါအဂီၢ် ဒီးပမၤတၢ်လၢ KTLA အဂီၢ် နာ်က့ပှၤတနီၤနီၤဒ်တဲပှၤအါမံၤအါမျိုး အါကလုာ် နာ်က့ဒီး အတွၤတအိၣ်ဘၣ်. ပကဲတုၤလၢပထီၣ်လၢ social media ဘျီဒ်န့ၣ် သ့ၣ်တထိၣ်လၢ အထီၣ်ထီဘျီဒ်လၢဘၣ်ကလံၤလီၤ. ကဘီတဘ့ၣ်ဒ်ပှၤတ့အီၤဒီး ပကမီအီၤလၢကစၢၢ်ခိၣ်ဒီး ပှၤတမီဘၣ်ဘၣ် ကဘၣ်တိဒီးထံလီၤ ကဘၣ်တိဒီးလၢၢ်လီၤ ကဘၣ်တိဒီးကလံၤလီၤ. နာ်က့န့ၣ်ဒီး တၢ်ဂ့ၢ်ကီတအိၣ်ဘၣ်. တၢ်လၢပတဲတၢ်ခဲလၢာ်အရ့ဒိၣ် ပတၢ်ဂ့ၢ်မိၢ်ပှၢ် ပတၢ်ပညိၣ် ပတၢ်ကွၢ်စိ ပတၢ်ဆၢထံၣ်ဆၢဒိးန့ၢ်ဆၢ မိၣ်န့ၢ်ပာ်သး အသံအကၣ် အသံအနီၢ်ဟီန့ၣ်ဒီး မ့ၢ်ဒၣ်ပပှၤကလုာ် ကစၢဖှိၣ်သွံၣ်လီၤ. ဒီးပပှၤကလုာ် ပတၢ်ဂဲၤလိာ်အနံၣ် 73 နံၣ်န့ၣ် ပတၢ်မုၢ်လၢ်ကွၢ်စိန့ၣ်မ့ၢ်ဒ်သိး ဒ်စီၤဘီယူၤတၢ်ကတိၤလွံၢ်ထံၣ်လီၤ ကညီဖိကဘၣ်စံၣ်ညီၣ်အဘူၣ်အတီၢ်ဒၣ်ဝဲလီၤ. ဒီးကညီဖိကဘၣ်တၢ်သ့ၣ်ညါပာ်ကဲလၢဟီၣ်ခိၣ်ဒီဖျၢၣ်လီၤ. ဒီးပှၤကညီန့ၣ်ကဘၣ်ပာ်လုၢ်ပာ်ပှ့ၤလီၤဒၣ်ဝဲအသးလီၤ. ဒီးပှၤကညီဖိကဘၣ်ယူၢ်လီၤဒၣ်ဝဲအမံၤလီၤ. ဒီးမ့ၢ်အမံၤလီၤ အဝဲန့ၣ် ပတၢ်ပညိၣ်ပတၢ်ကွၢ်စိ ဒီးပှၤတနီၤနီၤဒီး ဃ့ၢ်ဝဲတဘျဲး ယူၢ်ဝဲတနုာ်ဒီး ကထံၣ်ဝဲလၢ ပတဲအါတဲဂီၢ် တဲဒဲးတဲဒီး တဲဆူးတဲဆါတၢ်လီၤ. နာ်က့ဒီး တဘၣ်နီတမံၤဘၣ်. အရ့ဒိၣ်လၢပဝဲန့ၣ်ဒီး ခီဖျိလၢကစၢ်ယွၤအဘျုးအဖှိၣ် ခီဖျိတၢ်ဆိၣ်ဂ့ၤဆိၣ်ဝါဘၣ်ပှၤ ဒီးဒ်ပဘၣ်ဆိၣ်ဂ့ၤသိး ပဆၢမုၢ်လၢ်လၢ ပပှၤကလုာ်လၢဘၣ်ဖှီၣ်ဘၣ်ယာ်သ့ၣ်တဖၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါစ့ၢ်ကီး, ဒီးကအီၣ်ကုၢ်အီပှဲၤမၤန့ၢ်အီၣ်ကဲစ့ၢ်ကီးန့ၣ် မ့ၢ်ပတၢ်ဆၢမုၢ်လၢ်အဒိၣ်အါလီၤ. အဃိသတးန့ၣ်ဒီး ပမ့ၢ်အီၣ်ဝံၣ်အီၣ်ဘဲဘၣ်ဆၣ်, ပမ့ၢ်လဲၤဘၣ်လၢလံာ်လၢကါဘၣ်ဆၣ်, ပမ့ၢ်အီၣ်တၢ်ကူကူလၢလၢဘၣ်ဆၣ်နာ်က့ဒီး ပတမ့ၢ်ပှၤလၢပှၤပှဲၤဘၣ်. ဘၣ်မနုၤပစံးလၢပတမ့ၢ်ပှၤလၢပှၤပှဲၤလဲၣ်. ပှၤမုၣ်မဲပိာ်ဃဲ ပှၤနီၢ်ဖှီၣ်နီၢ်ယာ် ပှၤလီၤတံၢ်လီၤတီၤ ဘၣ်မုာ်ဘၣ်မး ဘၣ်ယိၣ်ဘၣ်ဘှီ ဘၣ်သးဝံၤလီၤဒိအိၣ်ဒံးအါမးအဃိသတးန့ၣ်ဒီး ပတမ့ၢ်ပှၤလၢပှၤပှဲၤဘၣ်. ပမ့မ့ၢ်ပှၤလၢပှၤပှဲၤန့ၣ်ဒီး ပပှၤကလုာ်အီၣ်ဘၣ်န့ၣ်, ပအီၣ်ဘၣ်န့ၣ် ပပှၤကလုာ်ဘၣ်ကအီၣ်ဘၣ်လၢပထီသီၣ်, ပဆ့ၣ်နီၤဘၣ်န့ၣ် ပပှၤကလုာ်ဘၣ်ဆ့ၣ်နီၤဘၣ်လၢပထီသီၣ်, ဒီးပအီၣ်ဘၣ် ပပှၤကလုာ်တအီၣ်ဘၣ်ဃုာ်ဒီးပှၤဘၣ်, ပဆ့ၣ်နီၤဒီးပပှၤကလုာ်တဆ့ၣ်နီၤဃုာ်ဒီးပှၤဘၣ်. အဃိသတးန့ၣ်ဒီး အဝဲန့ၣ်ပတမ့ၢ်ပှၤလၢပှၤပှဲၤဘၣ်. ပမ့ၢ်ဒၣ်လၢပှၤဖှီၣ်ပှၤယာ်ဒ်သိးသိးလီၤ. အဃိသတးန့ၣ်ဒီး ပုၢ်လီၤဃံၤန့ၣ်ဒီးမ့ၢ်ဒၣ်ဝဲအတၢ်ဂံၢ်စၢ်, ဝဲလီၤဃံၤဒီးမ့ၢ်ဒၣ်ပုၢ်တၢ်ဂံၢ်စၢ်အဃိန့ၣ်ဒီး ပသးတမုာ်ဘၣ်အဃိဒီးပတဲတၢ်, ပတဲတၢ်ခဲအံၤန့ၣ် ပတဲလၢပပှၤကလုာ် ပတၢ်ဂ့ၢ်ခိၣ်သ့ၣ်န့ၣ် ပပှၤကလုာ်န့ၣ်သၢခိၣ်သွံၣ်, ဒီးကွၢ်ထံက့ၤပဒုၣ်ပဒါအတၢ်ဂ့ၢ် အတၢ်ဟူးတၢ်ဂဲၤ အတၢ်ဆွဲလီၤဃာ်ဝဲဒၣ် အတၢ်ကမၤလီၤပှီၢ်ဝဲဒၣ်ကလုာ်ဒူၣ် တဖုဘၣ်တဖုလၢထံကီၢ်တဘ့ၣ်လၢပအိၣ်လၢအပူၤအံၤန့ၣ်ဒီး သူဝဲဒၣ်နံၤလါကျဲအဘိဘိ ပပှၤကလုာ်တကလုာ်ကလီၤမၢ်ဂီၤ သူဝဲဒၣ်လၢတၢ်စုဆူၣ်ခီၣ်တကးသူ, သူဝဲလၢတၢ်အကပုာ်သူ, သူဝဲလၢကျဲအဘိဘိ, အဃိသတးန့ၣ်ဒီးပဘၣ်ကွၢ်ထံက့ၤ, ပမ့ၢ်တကွၢ်ထံက့ၤဘျီန့ၣ်ဒီး တဘျီတခီၣ်န့ၣ် ပထံၣ်ကမၣ်လိာ်ပသးသ့ ညီကးက့ၤ, ပမ့ၢ်ထံၣ်ကမၣ်လိာ်ပသးဘျီန့ၣ် မတၤသးခုလဲၣ်, ဒီးမတၤမၠးလဲၣ်, ဒီးမတၤန့ၢ်ဘၣ်ဆိးလဲၣ်ဒီး ကမ့ၢ်ဒၣ်ကလီၤသုးမီၤစိရိၤ, အဃိသတးန့ၣ်ဒီး အပူၤကွံာ်ထီဘိတၢ်ကတိၤလၢယတဲအီၤတလီၢ်လီၢ်တလီၢ်လီၢ်လီၤ. ယဲယမ့ၢ်တဲန့ၣ် ပှၤတနီၤနီၤမ့ၢ်ကနၣ်ယတၢ်ဒီး ကတဲဝဲတံသုးက့ယဲၢ်ဂၤဒီး အတဲတၢ်တသ့ဘၣ်, တဲဝံၤတဲက့ၤတၢ်လီၤ. နာ်က့ယဲယကွၢ်လိလီၤပဒိၣ်ထူဖီလီၤ တၢ်ကတဲတခါန့ၣ် ယတဲန့ၣ် လၢယဂီၢ်န့ၣ် ပှၤမၤန့ၢ်မ့ၢ်တန့ၢ်ဘၣ်ဒီး ယအဲၣ်ဒိးပှၤလၢမၤန့ၢ်န့ၢ် အဃိသတးန့ၣ်ဒီး ပအိၣ်လၢကၠိဟးပှၤသးပှၢ်မၤဝဲထးကမဲာ်သူသူလ့ၤလၢပခီၣ်လိၤစီစီလံာ်ဒီနံၣ်ပူၤဘိ, ပဝဲပမ့ၢ်သူသူလ့ၤဘီဘီလံာ်လီၤန့ၣ် ပဒုၣ်ပဒါန့ၣ်ဒိးန့ၢ်လီၤတၢ်ဘျုးတၢ်ဖှိၣ်လၢ ပတၢ်သူသူလ့ၤဘီဘီလံာ်အဖီခိၣ်ဒီး ပကစၢ်ဟီန့ၣ် ပက အီၣ်သူဃ့ဝဲဒၣ်မ့ၤလီၤ. အဃိသတးန့ၣ်ဒီး ပကဘၣ်ကွၢ်ထံက့ၤတၢ်ဆၢကတီၢ်ခဲန့ၣ်, အဝဲန့ၣ်မ့ၢ်တၢ်တခါ, တၢ်ခံခါတခါန့ၣ် မ့ၢ်ကယတဲတကိးဒီးသရၣ်ဒိၣ်တဂၤ, အိၣ်တၢ်လီၢ်ဖဲလဲၣ်ဒီးယတတဲဘၣ်. ပမ့ၢ်က့ၤကွၢ်လၢသုးက့သၢတကပၤဒီး မ့ၢ်ကယတဲလီၤတဘျီလံ. သ့ၣ်နီၣ်ပပှၤကလုာ်လၢသုးက့သၢ, ပထံဖိကီၢ်ဖိမ့ၢ်ဂ့ၤ, ပသုးမုၢ်သံၣ်ဘိမ့ၢ်ဂ့ၤ, ပှၤသ့ၣ်တဖၣ်န့ၣ်မ့ၢ်ပှၤလၢအမၤသကိးတၢ်လီၤ. သုးက့သၢန့ၣ် သုးရ့ၣ်နွံဧါ, သုးရ့ၣ်ဃိးဧါ, သုးရ့ၣ်ခွံဧါ, ဒီး ပသုးက့ယဲၢ် သုးမုၢ်သံၣ်ဘိသ့ၣ်တဖၣ်နီၤ, ပာ်ဖှိၣ်လိာ်အသးနီၤ, ဒီးက့ၤကွၢ်ဒီးဖးအါ ဖးအါနာ်က့ဒီး ပဒုၣ်ပဒါခဲန့ၣ် အဝဲန့ၣ်အကျဲအိၣ်ဒီးတဘိလၢအဝဲ အမၤတၢ်လၢကလံၤကျါလီၤ. ဒီးပှၤတဲဒၣ်သူဝဲဒၣ် ဒိလီၤန့ၣ် ဒိလၢ အထီအမိၢ်ပှၢ်လၢကါလီၤန့ၣ်မး, အမိၢ်ပှၢ်လၢကါဒီး ဖီၣ်ထီၣ်ဝဲအဆၣ်အတိၢ် 50 50 လီၤန့ၣ် ခးတပှၢ်တၢၢ်ဝဲတၢ်လီၤတဲာ် အညံကးသုးသၢဖးဒီး ပသုးမုၢ်သံၣ်ဘိသ့ၣ်တဖၣ်န့ၣ်ဒီး မၤသး ပကတဲလဲၣ် ဘၣ်ကွၢ်ဆၢၣ်မဲာ်တၢ်နါကဲ သ့ၣ်နီၣ်လၢတၢ်ထုကဖၣ်, တၢ်ထုကဖၣ်န့ၣ် ပနာ်သပှၢ်တၢၢ်တဂၤတၢ်စူၢ်တၢ်နာ်န့ၣ် မ့ၢ်တၢ်လၢအအိၣ်ဒီးအစိကမီၤလီၤ. ပဒီပုၢ်ဒီဝဲၢ်လၢသီဘူၣ်သီခါသ့ၣ်တဖၣ်န့ၣ် ဒွဲၣ်ထီၣ်ဃီဒိၣ်ထီၣ်ဃီ, ဒီးဃ့ကုၢ်ဃ့ကညး, ဒီးပဝဲလၢခရံာ်ဖိလံာ်ပျဲၢ်ဘီၣ်ပျၢ် ပဘါထုကဖၣ်လၢပသုးမုၢ်သံၣ်ဘိအဂီၢ်, အဃိသတးန့ၣ် မ့ၢ်တၢ်အရ့ဒိၣ်လၢပပှၤကလုာ်အဂီၢ်လီၤ. ပမ့ၢ်လိၣ်ဘၣ် ပတဂၤန့ၣ် ပတဝံတၢ်မံဘၣ်. အဃိသတးန့ၣ်ဒီး ပကအိၣ်ဃူအိၣ်ဖိး ပခိၣ်ပနၢ် ပသရၣ်သမါ ထံဖိကီၢ်ဖိအယံၤဘူးနီၤ ပကသ့ၣ်နီၣ်ပသုးမုၢ်သံၣ်ဘိလၢတၢ်ထုကဖၣ်န့ၣ် အဝဲမ့ၢ်တၢ်အရ့ဒိၣ်လီၤ. အဝဲန့ၣ်တခါ, တၢ်ခံခါတခါ ပမ့ၢ်က့ၤကွၢ်လၢပသုးမီၤစိရိၤန့ၣ် ကမၤတၢ်န့ၣ် အပူၤကွံာ်န့ၣ် ယတဲဘျီလံ. ပမ့ၢ်နာ်ယတၢ်စံးတၢ်ကတိၤန့ၣ် ပဒီပုၢ်ဝဲၢ်အိၣ်ဖဲတဂၤ အကဲဝဲဒၣ် အဝဲန့ၣ်ဒီး ပကိးလၢပယီၤလီၤ တၢ်ကဲပယီၤ ပကိးလၢပယီၤန့ၣ် အဝဲဟံးလိာ်သးဒီးပှၤကညီမုၣ်မး, ဒီးအဝဲန့ၣ်တဲက့ၤပှၤလီၤ. ယအပူၤကွံာ်ယတဲဘျီလံ ပမ့ၢ်ပာ်သူၣ်ပာ်သးဝဲန့ၣ် အဝဲတၢ်လၢ သုးမီၤစိရိၤန့ၣ် ကမၤတၢ်တခါတခါန့ၣ် အသူဆိဝဲလၢ အဝဲသ့ၣ် အတၢ်စူၢ်တၢ်နာ် အတၢ်စိတၢ်ကမီၤသ့ၣ်တဖၣ်, သးဝဲသးပိာ်ဘၣ်ခံ သးကဲဘၣ်သုးတၢ်ပၢၢ်ဆၢန့ၣ် မ့ၢ် 25 နံၣ်ဧါ 15 နံၣ်ဧါ, ဖဲန့ၣ် သးကးခိၣ်နၢ် ခိၣ်နၢ်န့ၣ် သုးမီၤစိရိၤခိၣ်နၢ်န့ၣ် အဝဲမ့ၢ်သးထံၣ်လိာ်သးဒီး တဲယသးမတၤန့ၣ် အဝဲကိးလီၤဝဲဒၣ် သီဘူၣ်သီခါလၢအဒိၣ်လၢပာ်ဝဲဒၣ်လၢ အိၣ်ဒၣ်လၢကၠီလၢဖၠၣ်အိၣ်ဒီးအဝၤ အဝၤလၢအဆံးလၢန့ၣ် ကိးလီၤလီၤမ့ၢ်တၢ်ဟဲတရဲၣ်ထံရဲၣ်နိလၢ ရူတဖျၢၣ်လၢကအိၣ်ဖှိၣ်ရိဖှိၣ်န့ၣ် ရဲၣ်ဝဲလၢကျဲလၢကပိာ် မၤဝဲထံန့ၣ်ဖှံထီၣ်ဝဲဒၣ်လၢ အန့ၣ်ဂၤပာ်ပာ်ကးလိၤ မၤဝဲဒၣ်မၤဒၣ်လၢ ဖီတမ့ၢ်လၢ်ဒီး ထံလၢန့ၣ်မၤဝဲဒၣ်တၢ်အူတၢ်လိၤ တဖှံထီၣ်ဝဲဒၣ်လၢပာ်ပာ်ကးလိၤလၢ ရူလဲၤဖှံလၢကျဲ မၤဝဲမျိုးမျိုးမး, သးဝဲန့ၣ်သးအိၣ် အဝဲန့ၣ်န့ၣ် ခိၣ်နၢ်တဂၤန့ၣ် မၤတၢ်ရဲၣ်ထံတချုးလၢ တၢ်အိၣ်ဖှိၣ်ဘၣ်န့ၣ် လဲၤဆ့ၣ်နီၤန့ၣ် လီခီတဂၤဘ့ၣ် ပထံချီဒဲဖိတဂၤဖျၢၣ် ရဲၣ်ထံသီခါဟီသရၣ်န့ၣ်အီၤ, ဒီးတုၤဒၣ်လဲာ်လၢဆီၣ်လီၤအ့ကွဲးလၢကျဲမုၢ်ကျဲဘိလၢပကဟဲကျဲအဂီၢ်, ဒီးအဝဲန့ၣ်တုၤလၢပမ့ၢ်ဟဲဘျီန့ၣ် ပဟဲမ့ၢ်ဟဲကၠီၣ်ပှၤတၢ်ဂ့ၢ်တၢ်ကျိၤန့ၣ် ပတဲပှၤတၢ်ဂ့ၢ်တၢ်ကျိၤတမုာ်လၢၤဘၣ်, အဝဲတဲန့ၣ် ပကနၣ်မုာ်ခဲလၢာ်လီၤ. ဒီးအဝဲတဲဝဲဒၣ်လၢပမ့ၢ်မၤန့ၣ် ပမ့ၢ်လီၢ်ကီပထံပကီၢ်န့ၣ် ပတကြၢးလၢ သုးမီၤစိရိၤပဘၣ်ထံၣ်လိာ်ဒီးအီၤဘၣ်တဲဒၣ်, မ့ၢ်သ့န့ၣ်ကဘၣ်ကိးထံၣ်လိာ်အီၤ ကဘၣ်ဟဲလၢပအိၣ် မ့ၢ်လဲၤလၢအအိၣ်တလိၣ်လဲၤဘၣ်တဲဒၣ်. အဝဲန့ၣ်မ့ၢ်ပှၤတဂၤလၢ အအဲၣ်ဘၣ်ပှၤကညီဒီးတဲပၠးလိၤလီၤ, အဝဲန့ၣ်သးကးခိၣ်နၢ် သးဝဲန့ၣ်သးမ့ၢ်ကးလီၤန့ၣ် တၢ်လီၤတုၤလၢ သီဘူၣ်သီခါရဲၣ်ထံလီၤန့ၣ် နလဲၤနုာ်လီၤတန့ၢ်လၢၤဘၣ် နဘၣ်ကးခိၣ်နၢ်ရၣ် နဘၣ်ကးလၢတၢ်ချၢလီၤ နအိၣ်လီၤလၢတၢ်ချၢလီၤ. အဃိသတးန့ၣ်ဒီး ပဒုၣ်ပဒါန့ၣ် အဝဲန့ၣ် မၤတၢ်တခါခါသူဒီးအတၢ်စိတၢ်ကမီၤဒၣ်ဝဲ, ပဝဲနာ်က့ ပတၢ်စိတၢ်ကမီၤ ပတၢ်စူၢ်တၢ်နာ်အိၣ်က့ၤ, ပသီခါအိၣ်က့ၤ, ပကစၢ် ပတၢ်အိၣ်ဖှိၣ်သရၣ်အိၣ်က့ၤ, ပသီခါအိၣ်က့ၤ, ပတၢ်စူၢ်တၢ်နာ်တဂၤတဂၤ ပှၤကညီနာ်က့ဒီးအသီခါအိၣ်, ပဝဲနာ်က့ ပတၢ်အိၣ်ဖှိၣ်သရၣ်အိၣ် ပသရၣ်ဒိၣ်အိၣ်, ဒီးပသီခါလၢပပှၤကလုာ်သီခါနာ်က့ အဝၤအဒိၣ်အဝၤဆံးအိၣ်အိၣ်က့ၤလီၤ. အဃိသတးန့ၣ်ဒီး အမၤပှၤသ့အသိး တနာ်ပှၤသ့ ဘံဃာ်ပှၤသ့အသိးန့ၣ်ဒီး ပဝဲနာ်က့ဒီး ပသီဘူၣ်သီခါလၢအဝၤအဖးဝဲၢ်အိၣ်ကအိၣ်က့ၤလီၤဒီး အဃိန့ၣ် အမၤပှၤဒီးပဘၣ် အတနာ်ပှၤဒီးပဘၣ်တနာ် အဒုးပှၤဒီးပဘၣ်ဒုးအီၤလီၤ လၢကျဲဘိဘိလီၤ. အဃိသတးဒ်န့ၣ်အသိး ပကတဲသ့ၣ်နီၣ်စ့ၢ်ကီး ပသုးမုၢ်သံၣ်ဘိလၢ တၢ်ထုကဖၣ် ထံဖိကီၢ်ဖိလၢအဘၣ်ကွၢ်ဆၢၣ်မဲာ်တၢ်လၢတၢ်ထုကဖၣ် ဒီးတတီၤဃီဒ်သိးပထံၣ်ဘၣ်လၢ ပဒီပုၢ်ဝဲၢ်မုၣ်စကဲမူ ဖိဒိၣ်မုၣ်စကဲမူန့ၣ် တဲလီၤဝဲကၢၣ် ဒ်သိးဝဲပတဲန့ၣ် ပကနၣ်ဒီးမ့ၢ်လီၤ. ပတထီဒါပသုးမုၢ်သံၣ်ဘိ ပလီၢ်ခၢၣ်သးခိၣ်နၢ်န့ၣ် ပတထီဒါဘၣ်. အပူၤကွံာ်ပတဲလံ ပတထီဒါဘၣ်. လၢအပူၤကွံာ်တၢ်ကဲထီၣ်သးအတိခိၣ်န့ၣ်ဒၣ် ပှၤလဲၤပာ်ဖျါထီၣ်သး ပသုးမုၢ်သံၣ်ဘိလဲၤကးဝဲထံဖိကီၢ်ဖိဒၣ် ပမ့ၢ်တဲလၢတၢ်ကတိၤလၢ တၢ်ကတိၤလၢအလၢာ်ဒၣ် ဟီၣ်ခိၣ်ဒီဖျၢၣ်ထံၣ်ဝဲဒၣ် တဲယဲသးမ့ၢ်ဂ့ၤ သုးမီၤစိရိၤထံဖိကီၢ်ဖိမ့ၢ်ဂ့ၤဒၣ် ကွဲးစံးဘျုးက့ၤထီၣ်တၢ်လၢ social media ဒၣ် KNU မး KNU, KNU မး KNU လၢညါန့ၣ် သုးမီၤစိရိၤတၢ်တဲသးလၢ သးဒုးဝဲဒၣ်တမျိး သးဒုးဝဲဒၣ်တမျာ် သးဒုးဝဲဒၣ်အကၠါဖဲး သးဒုးဝဲဒၣ်ပှၤပူထီၣ်လီထီၣ်တၢ်ဖိလီၤဒီး ဒီးတမ့ၢ်ပှၤပူထီၣ်လီထီၣ်ဖိဘၣ်ဒၣ် မ့ၢ်ဒၣ်ပှၤတဖုလၢသးလီထံသးလီကီၢ်ဒီသဒၢ အထံဖိကီၢ်ဖိအဲၣ်ဘၣ် ထံဖိကီၢ်ဖိအဲၣ်ဘၣ် ဟီၣ်ခိၣ်ပံာ်ဒီး ဖဲန့ၣ်မ့ၢ်ကွံာ်ကွၢ်န့ၣ်ဒီး သုးမီၤစိရိၤထံဖိကီၢ်ဖိန့ၣ် ဃ့ဝံသးစူၤက့ၤတၢ်လၢ social media အိၣ် ဖဲန့ၣ်ဆၢကတီၢ်ဝဲပကွၢ် social media တၢ်ကဲထီၣ်သးသီဖျၢၣ် 2021 န့ၣ်ဒီး social media န့ၣ် နမ့ၢ်က့ၤကွၢ်ဖဲန့ၣ် သုးမီၤစိရိၤထံဖိကီၢ်ဖိကွဲး comment ညါသုးမုၢ်သံၣ်ဘိလၢအလဲၤပာ်ဖျါထီၣ်သး ဒီးအထံဖိကီၢ်ဖိလဲၤဒီသဒၢန့ၣ် ပလီၤဒၣ်မ့ၢ်က့ၤကွၢ်လၢ မ့ၢ်တဲလၢတၢ်ကတိၤလၢအလၢာ်ဒၣ် ပသးခုလၢပကဲဘၣ် KNU ဖိလံ ပမဲာ်သးနီၣ်က့ၤကီၢ်လဲၢ်တဘ့ၣ်ဒီး တၢ်သီၣ်တၢလီၤ လဲၤက့ၤသီၣ် လဲၤက့ၤတဘၣ်လီၢ်ဘၣ်စးဘျီ လၢခံကတၢၢ်လီၤ ထီဒုၣ်ထီဒါလိာ်က့ၤသး တဲအါလိာ်က့ၤသး ပမ့ၢ်တဲထီဒီး အပူၤကွံာ်မး ပတဲလၢ အပူၤယတဲဘျီ ပတဲလၢသုးခိၣ်ကျၢၢ်နၢၤဒါ မ့ၢ်အမၤတၢ်တဘၣ်ဘၣ် ကဲအကၠါဖဲးအမ့ၢ် အဒုးအိၣ်ထီၣ်တၢ်ကရၢကရိတခါခါန့ၣ် တၢ်ခီၣ်ထံးန့ၣ် ပကရၢမိၢ်ပှၢ် တမ့ၢ်ကိးဂၤတနီၤခိၣ်နၢ်တနီၤ အတဲဝဲဒၣ် တၢ်လၢ media ဒ်န့ၣ်အဃိန့ၣ်ဒီး ထံဖိကီၢ်ဖိနာ်က့ဒၣ် ခဲဒၣ်တမ့ၢ်လၢမတိငါအါ ဒီးထံဖိကီၢ်ဖိနာ်က့ ဟးလၢပှၤထံပှၤကီၢ်ဘျီဒၣ် internet ဒီး free ဒီးထံဖိကီၢ်ဖိန့ၣ် အသူၣ်ကၠီၣ်သးအီၤလၢကွၢ်တၢ်ကစီၣ် အသူၣ်ကၠီၣ်သးအီၤလၢဂဲၤလိာ်က့ၤ အတၢ်ခွဲးတၢ်ယာ် အတၢ်မဲာ်ကၠီၣ်သးအီၤလၢကတိၤက့ၤထံရူၢ်ကီၢ်သဲး ဒီးမဲာ်ကၠီၣ်သးအီၤလၢ သးအိၣ်ဆီၣ်ထွဲက့ၤ အဖိမုၣ်ဖိခွါသုးမုၢ်သံၣ်ဘိအပုၢ်ဝဲၢ်ဆွေမျိုးဒၣ် ဟဲအိၣ်လၢထံဂၤကီၢ်ဂၤန့ၣ် ဆွေမျိုးပုၢ်ဝဲၢ်သ့ၣ်တဖၣ် အါတက့ၢ်ပှၤဖီၣ်တၢ်စုကဝဲၤလီၤဒီး ဒီးသးအိၣ်ဆီၣ်ထွဲဟ့ၣ်ဂံၢ်ဘါက့ၤဝဲ တနီၤကျါ အဖိမုၣ်ဖိခွါကဲထီၣ်လၢခိၣ်နၢ်အိၣ်ကဲလၢ သုးမုၢ်သံၣ်ဘိအဃိန့ၣ်ဒီး သးအိၣ်ဆီၣ်ထွဲဒီးသးအိၣ်ဂဲၤလိာ်တဲသကိးက့ၤဝဲ အနီၢ်နီၢ်ပခိၣ်ပနၢ်မ့မ့ၢ်ပှၤလၢအဂဲၤထံရူၢ်ကီၢ်သဲးမဲာ်ကၠီၣ်သးအီၤလၢကနၣ်တၢ် ဒီးဃ့ၢ်တၢ်မ့ၢ်ဘျဲၣ်ဒၣ် အဖိဖိခွါမဲာ်ကၠီၣ်သးအီၤတဘျဲဘျဲၣ်ဒၣ် သူၣ်ပိၢ်သးဝးပှၤဒၣ် မ့ၢ်ထိၣ်ဃူက့ၤဝဲ မ့ၢ်ဆၢထၢၣ်ဃူက့ၤပြူၤ မ့ၢ်ဖီၣ်ဃူက့ၤ တၢ်ပူၤတၢ်ချၢမ့ၢ်ဖီၣ်ဃီက့ၤဝဲ ပျံၤတဘိဃီပြးဒၣ် ယဆိကမိၣ် ဒုၣ်ဒါတဂၤမ့ၢ်အကလဲၤစံၣ်ဝဲဖဲလဲၣ် ဒီးကလဲၤမံက့ၤအလီၢ်ဖဲလဲၣ် ဒီးထံဖိကီၢ်ဖိလၢထံဂၤကီၢ်ဂၤမ့ၢ် အစုမ့ၢ်လဲၤဃီၤဃူယီၤပြူၤဒၣ် တလီၤဆီဒီး နပျဲလီၤ tsunami ကဲထီၣ်ဝဲဒၣ်ဝံၤဒိၣ်သးကွၢ်ဒီးဂ့ၤဒီး တၢ်သီၣ်တၢ ကတိၤတရီပာ်လိာ်က့ၤသးလၢယၤခီခီ ယၤခီခီဘျီဒီး ပပှၤကလုာ်လၢထံဂၤကီၢ်ဂၤန့ၣ် တနီၤကျါန့ၣ် သူၣ်ဟးဂီၤသးဟးဂီၤတအဲၣ်ဒိးဟ့ၣ်ဂံၢ်ဘါက့ၤလၢတၢ် တၢ်ခဲလၢာ်န့ၣ်ကဲထီၣ်သးတၢ်ခိၣ်သ့ၣ် တၢ်ခိၣ်သ့ၣ်တဘၣ်လီၢ်ဘၣ်စးအဃိန့ၣ်ဒီး တၢ်ဘၢၣ်စၢၤန့ၣ်လီၤမုၢ်ပြံပြါလီၤ တၢ်ဘၢၣ်စၢၤန့ၣ်က့ၤသီၣ်က့ၤအမျိုးမျိုး န့ၣ်ဘျီဒီး တိာ်ကျိၤဒီးဒိၣ်ဒီးအဒိသီၣ်ဒိၣ် တိာ်ကျိၤဆံးဒီးအဒိသီၣ်ဆံး ဘျီသီၣ်ညီကျ့နီၢ်သီၣ်ကျ့နီၢ်သီၣ်ကျဲနီၢ်သီၣ်ကျီနီၢ်သီၣ်ပုၢ်နီၢ်သီၣ်ပံၤနီၢ်သီၣ်ဘျီဒၣ် အဒ်သိးလီၤ ပကတဲလဲၣ် သီၣ်က့ၤအဂၤမံၤဂၤမံၤဒီး အဃိသတးန့ၣ်ဒီး ပဆၢမုၢ်လၢ်လၢပပှၤကလုာ်န့ၣ် ကဲမိၢ်ကဲပၢ်လၢဆ့ၣ်နီၤလၢလီၢ်ခၢၣ်သးလၢ လီၢ်ဆ့ၣ်နီၤလၢအိၣ်ဒီးဖးဝ့ၢ်တဂၤန့ၣ် ကွၢ်ထံက့ၤတၢ်ကနၣ်က့ၤ ပပှၤကလုာ်အတၢ်ကီတၢ်ခဲ မ့ၢ်အကမၣ်လၢဖိ အကမၣ်လၢပၢ် အကမၣ်လၢမိၢ် အကမၣ်လၢပုၢ် အကမၣ်လၢဝဲၢ် ဒီး လူၤဃုက့ၤဒီးမၤဘၣ်လိာ်ဖိးဒ့က့ၤ စၢဖှိၣ်လိာ်က့ၤသး ဒီးအဝဲကမ့ၢ်တၢ်ဂ့ၤလၢပပှၤကလုာ်အဂီၢ် ဒီးတၢ်ကလၢထီၣ်ပှဲၤဂီၢ်လၢပပှၤကလုာ်အတၢ်မံမီၢ်အဂီၢ် အဝဲပမ့ၢ်ထံဖိကီၢ်ဖိ ပဆၢထံၣ်ကါန့ၣ် ပဆၢမုၢ်လၢ်ကါန့ၣ် တၢ်ဆၢကတီၢ်ခဲန့ၣ် ပသုးမုၢ်သံၣ်ဘိသ့ၣ်တဖၣ်အံၤ ဒ်သိးမၤကယတဲန့ၣ် ယဲယမ့ၢ်ဘၣ်အိၣ်ဆၢထၢၣ်ဒ်သိးသုးမုၢ်သံၣ်ဘိကျါအံၤန့ၣ် တမ့ၢ်တၢ်မၤလၢပဂီၢ်ဘၣ်. ဘၣ်မနုၤလဲၣ် သုးမုၢ်သံၣ်ဘိသ့ၣ်တဖၣ်န့ၣ် လၢန့ၣ်တၢ်ဃဲၣ်ပိာ်ပြဲ ပြဲ ဃဲၣ်ပိာ်ဒီးအဒိၣ်ပိာ်ဒီးအဆံး အကစၢ်ပၢၤလီၤဆူပြူၤပြူၤဒီးတၢ်ခီၣ်ဃံဆူၣ်တရ့တ့ အကစၢ်ဘၣ်ဖုးဒီး စုဘၣ်ကွၢ်ခီၣ်ဘၣ်ကွၢ် နကွၢ်ကွၢ်လၢနဒၣ် မ့ၢ်ဘၣ်စံၣ်ကီးလၢတၢ်ဂၢၢ်တၢ် တၢ်သီၣ်ဝဲဘၣ်စံၣ်ယံၤဒီး တၢ်သီၣ်ကဘၣ်လဲၤဖုးဃီဒီးလၢတၢ်သီၣ်လီၤ. နမ့ၢ်က့ၤကွၢ်သုးမုၢ်သံၣ်ဘိလီၤ နကွၢ်သးကတံာ်မးလီၤလီၤ. လၢတၢ်အဲၣ်ဘၣ်ပှၤကလုာ် တၢ်အဲၣ်ဘၣ်ပုၢ် တၢ်အဲၣ်ဘၣ်ဝဲၢ် တၢ်အဲၣ်ဘၣ်ထံ တၢ်အဲၣ်ဘၣ်ကီၢ် တၢ်အဲၣ်ဘၣ်ခိၣ် တၢ်အဲၣ်ဘၣ်နၢ် ဒီး ကဒီးလၢအပှၤကလုာ်လၢခံတစိၤကန့ၢ်က့ၤတၢ်မုာ်တၢ်ခုၣ်တနီၤကျါန့ၣ် ဆၢတုၤဃီဝဲတနီၤကျါဒီး ပာ်တ့ၢ် အိၣ်တ့ၢ်ဝဲလီၤဖဲန့ၣ် ဒီး ကဲဟဲက့ၤတၢ်သူၣ်ဝံၣ်သးကလဲဟံၣ်ဖိဃီဖိအဂီၢ်လၢပုၢ်လၢဝဲၢ်အဂီၢ် မ့ၢ်ပခိၣ်ပနၢ်ကျါဒီး လီၤကီဒီးလီၤကီမး တၢ်ထံၣ်ဒီးနသးဒ်ခီကၠီၣ်ခီကၠီၣ်နာ်က့ဒီး ပမ့ၢ်သ့ၣ်ညါအံၤ ပပှၤကလုာ်သုးမုၢ်သံၣ်ဘိအလုၢ်အပှ့ၤ အတၢ်ဟ့ၣ်လီၤသးအဘူးအလဲ အက့ၢ်အစီဒီး ပတကြၢးလၢကီလၢပအိၣ်ဒီး တၢ်ထံၣ်ဆံးထံၣ်အံၣ်လိာ်သးဘၣ်. ပမ့မ့ၢ်ခိၣ်နၢ်လၢအလီၤတံၢ်လီၤဆဲးဂၤ ပထံဖိကီၢ်ဖိတၢ်တဲန့ၣ် မ့ၢ်ဧါတမ့ၢ်ဧါ မ့ၢ်အတဲတၢ်ဘၣ်တဘၣ် မ့ၢ်အတဲဆူတဲဆါတၢ် မ့ၢ်အတဲတၢ်မ့ၢ်အဆၢန့ၢ်တၢ်ဒ်လဲၣ် ဆၢပညိၣ်တၢ်ဒ်လဲၣ် အတၢ်ကွၢ်စိဒ်လဲၣ်န့ၣ် ကြၢးဆိကမိၣ် ပဝဲပပှၤကလုာ်တၢ်ပညိၣ် ဒ်သိးပမ့ၢ်ကမျၢၢ်လၢပတၢ်တဲပတၢ်ပညိၣ်တၢ်ကွၢ်စိန့ၣ် ပဆၢမုၢ်လၢ်လၢပခိၣ်ပနၢ်န့ၣ် တၢ်တဃူတဖိးန့ၣ် မၤဃူမၤဖိးက့ၤ တၢ်မ့ၢ်ဝံၤန့ၣ် ဝံၤလၢမိၢ်လၢပၢ်လီၤ. မိၢ်လၢပၢ်မ့ၢ်မၤဝံၤတၢ်န့ၣ် ထံဖိကီၢ်ဖိန့ၣ် လီၢ်ခံနမ့ၢ်တဲလီၤသးလၢ social media န့ၣ် ယတဲနၤ နဃုတဘၣ်လၢၤဘၣ်. သုးမုၢ်သံၣ်ဘိကိးဖုဒဲးဖီၣ်လိာ်ကွဲကွၢ် DKBA အီၤ PC အီၤ ပယီၤအီၤ လဲၤသကိးက့ၤအပြဲ ဒုးသကိးတၢ်ပြီပြီန့ၣ် ခိၣ်နၢ်မ့ၢ်တဲအ့ ထံဖိကီၢ်ဖိခဲအံၤဒ်န့ၣ် တၢ်ခဲလၢာ်န့ၣ် ဘၣ်လီၤဘၣ်စးလံန့ၣ် ခိၣ်နၢ်မ့ၢ်ထုးဒီး စတ့မ့ၢ်မ့ၢ်ရၤလီၤန့ၣ် ပလိၣ်ဘၣ်သုတၢ်ဂံၢ်တၢ်ဘါ ပဝဲဒ်ပအိၣ်ဒ်ပမၤဒ်ပမၤန့ၣ် တလၢတပှဲၤဘၣ်. ပုၢ်မ့ၢ်လီၤဃံၤဝဲၤဘီၣ်ထီၣ်ကဲ ပံာ်ကဲဂၤနဲၣ်ဂၤနဲၣ် ပှၤသးပှၢ်တဲ မ့ၢ်တမၤဒိၣ်မၤဆံး မၤဒ်ယုၢ်ခုအဘုချံဒီး မၤကဲဂၤကဲဂၤကဲန့ၣ် သုးမုၢ်သံၣ်ဘိမ့ၢ်လဲၤတမံၤဃီ ခိၣ်နၢ်တၢ်ကလုၢ်မ့ၢ်တဖျၢၣ်ဃီ အတၢ်ပညိၣ်မ့မ့ၢ်တခါဃီ ယတဲနၤထံဖိကီၢ်ဖိဒ်ဒီး နငါတဲနီၢ်ဆါအီၤဒ် ယဆိကမိၣ်တသီၣ်လၢၤဘၣ်. ဒီးတၢ်ဟ့ၣ်ဂံၢ်ဘါနာ်က့န့ၣ် ယဆိကမိၣ်ဒ်န့ၣ် ယတဲနၤ နဃိလီၤအကျိၤလီၤန့ၣ် ထံယွၤလီၤလီၤ. တၢ်ခဲကဒါနကွၢ် ဘၣ်မနုၤအဃိဒ်လဲၣ် တၢ်လၢထံနကလဲၤပ့ၤအီၤန့ၣ် နပ့ၤအီၤတန့ၢ်ဘၣ်. ထံဖိကီၢ်ဖိန့ၣ်ဒ်သိးလီၤထံလီၤ. ထံန့ၣ် နပာ်တီထံတမုာ်လၢပကမၤယံာ်ကးတၢ်န့ၣ် နကသါတီကွၢ်ပၢၢ်လၢ အတလုၢ်ထီၣ်ဒီး တပျဲယွၤန့ၣ်တသ့ဘၣ်. တၢ်လၢထံဖိကီၢ်ဖိခဲ social media ခဲ အလီၤဂာ်ဒ်နတီထံလီၤ နပ့ၤတန့ၢ်နီတဘျီဘၣ် နမၤဒ်လဲၣ်ဒ်လဲၣ် တၢ်ခူသူၣ်တသ့လၢၤဘၣ်. တၢ်ဘၣ်မနုၤလဲၣ် ပှၤကဲခိၣ်ကဲနၢ် နခ့န့ၣ်ပှၤအိၣ်လၢနဂီၤထံးတၢ် အပုၢ်ဝဲၢ်ဟဲအိၣ်လၢထံဂၤကီၢ်ဂၤဒီဒူၣ် အဆွေမျိုးအိၣ်လၢထံလီၢ်ကီၢ်ပူၤဒီဒူၣ် တၢ်မ့ၢ်တလိၣ်မ့ၢ်တခီတဲဝဲတဘူၣ် တဲန့ၢ်လိာ်သး ယၤခီယၤခီဃူထီၣ်လံ ယၤခီယၤခီဃူထီၣ်လံ ဒ်သိးပူၤကွံာ်ပနၢ်ဟူလၢ တၢ်မ့ၢ်တၢ်တီလီၤ. သုးက့ယဲၢ်န့ၣ် ဆှၢဃီၤအသုးကျိၤတဘိလၢသုးက့လွံၢ်န့ၣ် သုးက့လွံၢ်အသုးကျိၤလဲၤဃီၤတဘိန့ၣ်န့ၣ် တမ့ၢ်လၢအကလဲၤဃီၤလၢ အကခး KTLA ဘၣ် ဒီးအကခးလိာ်သးဘၣ် နီၢ်နီၢ်ဂၤတၢ်ပညိၣ်န့ၣ် ပနၢ်ဟူန့ၣ် ပနၢ်ဟူလၢဖုဘီဆှၢဃီၤဝဲ ဖုဘီဆှၢဃီၤဝဲန့ၣ် ဒ်သိးလၢပသုးရိၣ်မဲခိၣ်ကျၢၢ်ဖုဘီဆှၢဃီၤလၢ အကလဲၤဟံးက့ၤတၢ်လီၢ်တၢ်ကျဲ ပဝဲပထံပကီၢ်မုၢ်တနံၤ ပမ့ၢ်အိၣ်ဒီးပတၢ်စံၣ်ညီၣ်ပၢလီၤသးန့ၣ် သုးက့လွံၢ်တဘ့ၣ်မ့ၢ်တၢ်ရ့ဒိၣ်လၢပပှၤကလုာ်အဂီၢ် ဘၣ်မနုၤလဲၣ် အဝဲပာ်ဒီးပီၣ်လဲၣ် ပီၣ်လဲၣ်အိၣ်ဖဲန့ၣ်တက့ၢ်အဃိသတးန့ၣ်ဒီး အဃိန့ၣ်ဒီး ဖုဘီန့ၣ်လဲၤရဲၣ်ကျဲၤဝဲဒၣ်လၢ ကဘၣ်အိၣ်ဆၢထၢၣ် ကဘၣ်ဟံးက့ၤတၢ်လီၢ်တၢ်ကျဲ ကဘၣ်ဒီသဒၢက့ၤ ဒ်သိးသုးမီၤစိရိၤ သုတဒိၣ်စိလၢသုးက့လွံၢ်အပူၤတဂ့ၤ. နာ်က့ဒီးသုးမုၢ်သံၣ်ဘိလဲၤတနီၤဟီန့ၣ် တဲကျၢက့ၤအမုၢ်အဖါတံၢ်ပုၢ်ဝဲၢ်န့ၣ် ခိၣ်နၢ်နဲၣ်လီၤသးလၢသုးက့ယဲၢ်န့ၣ် တမျိုးသးဟဲလၢန့ၣ် သုးက့လွံၢ်ခိၣ်နၢ်နဲၣ်လီၤသးတမျိုးလၢသးဘၣ်လူၤခးလိာ်က့ၤသုသး ကဒဲကဒဲ သးဟဲအိၣ်တမုာ်လီၤ သးဝၤနၢ်တအိၣ်ဘၣ်လၢသုးက့လွံၢ်အပူၤတဘ့ၣ်န့ၣ် ဒီးထံဖိကီၢ်ဖိ တနီၤန့ၣ်တဲသီၣ်ဝဲဒ်န့ၣ် အဝဲဆဲးကျၢက့ၤအပုၢ်ဝဲၢ်လၢသုးက့ယဲၢ် သုးက့ယဲၢ်ဆဲးကျၢတဲကျိးဘၣ်က့ၤအပုၢ်ဝဲၢ်လၢထံချၢကီၢ်ချၢ ဘျီန့ၣ်ဟူထီၣ်ဝဲန့ၣ် အဃိသတးန့ၣ် တၢ်အိၣ်ဘၢတသ့လၢၤဘၣ် ထံဖိကီၢ်ဖိခဲ နပံးတန့ၢ်လၢၤဘၣ် မတၤတဲကျၢ မတၤတဲကျၢန့ၣ် နပံးတန့ၢ်လၢၤဘၣ် ဘၣ်မနုၤလဲၣ်န့ၣ် တၢ်ဆၢကတီၢ်တၢ်မ့ၢ်တၢ်တီကဘၣ်အိၣ်ဖျါ အရ့ဒိၣ်လၢပခိၣ်ပနၢ်အံၤကဘၣ်မၤဃူမၤဖိးတၢ်လီၤ. တၢ်အဓိကလီၤ. တမ့ၢ်လၢပထံၣ်ဆံးပခိၣ်ပနၢ်ဘၣ် ဒီးပတဲသရီပာ်ပခိၣ်နၢ်ဘၣ် တၢ်ဆၢကတီၢ်ဘၣ်လံနီၢ်ကီၢ်လၢ ဖိဖိခွါကိးဒီးကိးလၢကျဲဒ်လဲၣ်တဘိလဲၣ် ဒီး ထံယွၤန့ၣ် အယွၤလီၤန့ၣ် အဖျိထီၣ်ဖဲလဲၣ်တကိးလဲၣ် အထီၣ်ပၢၢ်ဖဲလဲၣ်တကိးလဲၣ် ပဘၣ်လူၤဃုက့ၤတၢ်ထီၣ်ပၢၢ်ခါန့ၣ် ဒီးကဘၣ်ကဘၣ်ပြံတံာ်က့ၤအီၤ ဒီးဒ်သိးအသုတသီၣ်လၢၤတဂ့ၤအဂီၢ် ပမ့ၢ်တမၤဒ်န့ၣ်ဘၣ်န့ၣ်ဒီး အကတၢၢ်တအိၣ်ဘၣ် ဒီး ကဲထီၣ်တၢ်လီၤမဲာ်ဆှး တၢ်ဝံမဲာ်ဆှးနါလၢပပှၤကလုာ်အဂီၢ် ဒီးဟူ ပတဲလဲၣ် တဂ့ၤမံၤဂ့ၤသးဘၣ် ပမ့ၢ်ပှၤကညီတကလုာ် တမ့ၢ်တကလုာ်ဖိဘၣ် ပမ့ၢ်ကလုာ်ဖးဒိၣ် ပမ့ၢ်ကလုာ်ဖးဒိၣ်ခီဖျိလၢပတၢ်ဃူတၢ်ဖိးတအိၣ် ပတၢ်ထံၣ်တၢ်ဆိကမိၣ်တလီၤပလိာ်အဃိန့ၣ်ဒီး တဂၤဂၤဒီးအဲၣ်ဒိးဟံးစိကမီၤ, တဂၤဂၤအဲၣ်ဒိးဟံးစိကမီၤ, တဂၤဂၤယဟီၣ်ခိၣ် ခံဂၤဂၤယဟီၣ်ခိၣ်, တဂၤယန့ၢ်မ့ၢ် ခံဂၤန့ၢ်မ့ၢ်, အန့ၣ်ကမၤတၢ်လၢကလုာ်အဂီၢ် လၢပပှၤဒီကလုာ်ကထူၣ်ဖျဲးအဂီၢ်, အိၣ်ထဲလီၤညါလိာ်ဟီၣ်ခိၣ်တဘ့ၣ်, တဂၤကမၤအီၤ တဂၤကပၢအီၤန့ၣ် ထံဖိကီၢ်ဖိသးလဲၤအိၣ်မူကလဲၣ်, ကြၢးဆိကမိၣ်က့ၤတၢ်ဂ့ၢ်ဝဲန့ၣ်န့ၣ် အဃိသတးန့ၣ် တၢ်တခါလၢပကြၢးဆိကမိၣ်က့ၤပခိၣ်ပနၢ် ပမိၢ်ပပၢ် အဆၢကတီၢ် နံၣ်သီလီသီ နံၣ်သီလီသီဟဲတုၤလံ, ပကပာ်တ့ၢ်ကွံာ်တၢ်လီၢ်လံၤ တၢ်သူၣ်ကွံသးလီလၢတတီတတြၢ်, တဘၣ်ဘျိးဘၣ်ဒါလၢပထံဖိကီၢ်ဖိအတၢ်မိၣ်န့ၢ်သးလီဘၣ်န့ၣ် ပာ်တ့ၢ်ကွံာ်, ဘျီပလဲၤသကိးက့ၤလၢတၢ်ထဲသိးတုၤသိး တၢ်ဃူတၢ်ဖိးအကျဲ အရ့ဒိၣ်, တဘၣ်အိၣ်ဒီးတၢ်ဒူၣ်တၢ်ဆၢတဂ့ၤ. ပမ့ၢ်မၤကန့ၣ်ဒီး သးကညီၤကီး ပသုးမုၢ်သံၣ်ဘိလၢအသံသ့ၣ်တဖၣ်အံၤ ကသံလၢမတၤအဂီၢ်လဲၣ်. ကသံလၢကမၤန့ၢ်တၢ်ခွဲးတၢ်ယာ် မ့ၢ်ကသံလၢပခိၣ်ပနၢ်အဂီၢ်လၢ မ့ၢ်ကသံလၢအပှၤဒီကလုာ်အဂီၢ်က့ဧါ. ပကပာ်ကီးလၢ ထံကီၢ်ဒီဘ့ၣ်အမၤထူရၤ မ့ၢ်ကပာ်လၢဟံၣ်ဖိဃီဖိတဒူၣ်အမၤထူရၤလီၤန့ၣ် ဆိကမိၣ်ကွၢ်ထံက့ၤ တခါ ယအဲၣ်ဒိးတဲတခါလၢအပူၤကွံာ် ဖဲပသုးရိၣ်မဲခိၣ်ကျၢၢ်ခံဖုဘီ မၤဝဲဒၣ် နံၣ်ဒိၣ်နံၣ်ထီဘၣ်ဃးမၤထူရၤန့ၣ် ထီဘိန့ၣ် ယကွၢ်တၢ်ကစီၣ် ယလူၤကွၢ်တၢ်ကစီၣ်ဝးဝးလီၤယၤန့ၣ် မ့ၢ် KC Media တၢ်မ့ၢ်ကစီၣ်မ့ၢ်ကစီၣ် ယလူၤကွၢ် ဒီးတၢ်ကဆံးတၢ်ကဆူး ဆၢကတီၢ်ခဲဘၣ်လၢယအိၣ်ဘှံးတၢ်ဖံးတၢ်မၤဒီး ယတမၤတၢ်အဃိန့ၣ် မုၢ်ဆါခီန့ၣ် ယကွၢ်တၢ်ကစီၣ် ယဟးလူၤဃုကွၢ်လဲၤလဲၤလီၤ ဟးကွၢ်ဒီးတၢ်ကဆံးတၢ်ဆူးလီၤ. ဒီးတဲဝဲဒ်လဲၣ်, ပသုးမုၢ်သံၣ်ဘိအံၤကဘၣ်ဟ့ၣ်လီၤဝဲအသးလၢပဟံးက့ၤအစိၣ်အကျါတနံၣ်န့ၣ် နံၣ်ဒီဒူၣ်အိၣ်တ့ၢ်အိၣ်, ထံဖိကီၢ်ဖိမ့ၢ်ဂ့ၤ ပသုးမုၢ်သံၣ်ဘိမ့ၢ်အိၣ်ဒီဒူၣ်လံ. ခီဖျိလၢမနုၤလဲၣ် လီၢ်ကီက့ၤထံကီၢ်, လီၢ်ကီက့ၤတၢ်မုာ်တၢ်ခုၣ်လၢအပှၤကလုာ်ကန့ၢ်က့ၤတၢ်သဘျ့အဂီၢ်, အဃိသတးန့ၣ် ပဝဲလၢပအိၣ်မူဒံးသ့ၣ်တဖၣ်လၢပတၢ်ဂဲၤလိာ်ဖီခိၣ်န့ၣ်မ့ၢ် သုတမ့ၢ်ကီလၢ ပုဂ္ဂိုလ်ရေး တဂ့ၤ, ဒီးထံဖိကီၢ်ဖိအတၢ်တဲန့ၣ်ကနၣ် မ့ၢ်ဘၣ်ကျါဒီးဟံးန့ၢ်ကီ မ့ၢ်ကမၣ်ကျါတတဲကွံာ်, ထံဖိကီၢ်ဖိအတၢ်ပီးတၢ်တဲဒ်သိးယတဲမးကလီ ကဲထီၣ်ဒ်သိးတိၢ်ရ့ၣ်သးလီၤ. လၢသုဂီၢ်လၢသုမ့ၢ်နာ် သီၣ်ပျံၤသီၣ်ပျၢ်ဒီး အကနၢအုၣ်ဘၣ် သုတကဲထီၣ်တၢ်ဂံၢ်တၢ်ဘါဘၣ်. သုကနာ်အီၤမ့ၢ်လီၤတံၢ် သုဃ့ၢ်အီၤမ့ၢ် သုမ့ၢ်အီၣ်ဘၣ်လၢသုကိာ်ပူၤဒုဒီး သုကသ့ၣ်ညါလၢသုထံဖိကီၢ်ဖိအတၢ်လိၣ်ဘၣ်န့ၣ် မ့ၢ်ဒ်သိးသုတၢ်လိၣ်ဘၣ်နီၢ်ကီၢ်လီၤ. ဝဲပတၢ်လိၣ်ဘၣ်ဟီန့ၣ် ထံကီၢ်တၢ်သဘျ့တၢ်မုာ်တၢ်ခုၣ် ဒ်ပှၤတကလုာ်အိၣ်ဒီးတၢ်ခွဲးတၢ်ယာ် ပပှၤကလုာ်အိၣ်ဒီးတၢ်ခွဲးတၢ်ယာ် ပပှၤကလုာ် ပလီၢ်ကီလၢပခိၣ်ပနၢ်ဒ်အပူၤကွံာ်ယတဲလံ ကလုာ်ဒူၣ်အခိၣ်နၢ်န့ၣ် မ့ၢ်လဲၤကီလၢထံဂၤကီၢ်ဂၤန့ၣ် စံၣ်လီၤလီၤကဘီယူၤကြီန့ၣ် ပှၤဒါလီၤန့ၢ်ကီအကျဲဂီၤကၠီၣ်လၣ် ပှၤစလူးထီၣ်ကီဒီးသုးမုၢ်သံၣ်ဘိ ဒီး ပဝဲနာ်က့ လၢပတၢ်အိၣ်မူတစိၤအံၤ ပဆၢထံၣ်ဘၣ်ကီပခိၣ်ပနၢ်လၢ အမ့ၢ်လဲၤဘၣ်လၢထံကီၢ်တဘ့ၣ်ဘ့ၣ် ပှၤကဒါလီၤန့ၢ်ကီအလီၢ်ဂီၤကၠီၣ်လၣ်ဒီး ပှၤစလူးထီၣ်ကီဒီး ပဝဲပကွၢ်ဒီး ပကသးခုကီလၢပကဲဘၣ်ထံဖိကီၢ်ဖိ အီ ယမ့ၢ်မ့ၢ်ပှၤတကလုာ်န့ၣ် အထံဖိကီၢ်ဖိဒီး ပသးကမုာ်ဒံးကီကဲ မ့မ့ၢ်ဟီန့ၣ် ကလဲၤကီလၢပှၤထံပှၤကီၢ်ဒီး ကဘၣ်လဲၤဒ်တၢ်ဟုၣ်တၢ်ဘျၣ် ကဘၣ်လဲၤလီၤလၢထံဖိကီၢ်ဖိကျါ ကဘၣ်လဲၤ ဟ့ၣ်ဂံၢ်ဘါလီၤထံဖိကီၢ်ဖိကန့ၣ် တၢ်န့ၣ်ထံတကီၢ်တအိၣ်ဘၣ်န့ၣ် နလဲၤတၢ်လီၢ်ဖဲလဲၣ်အပူၤန့ၣ် မတၤမးတံၢ်လၢ်ကပီၤလီၤ ထံဖိကီၢ်ဖိနာ်က့အလၤကပီၤတအိၣ်ဘၣ်. တုၤလၢပခိၣ်ပနၢ်မ့ၢ်အိၣ်ဖျါထီၣ်လၢဟီၣ်ခိၣ်ဒီဖျၢၣ်လၢပတၢ်ခွဲးတၢ်ယာ်မ့ၢ်အိၣ် ပခိၣ်ပနၢ်မ့ၢ်လဲၤအဒိ ဟဲဒ်သိးအမဲရကၤမ့ၢ်ဂ့ၤ လဲၤဒ်သိးစ့ၣ်ကပူၤမ့ၢ် မလ့ၡါမ့ၢ်ဂ့ၤ လၢအပှၤကလုာ်အိၣ်လၢကလဲၤထံၣ်လိာ် ဟဲထံၣ်လိာ်သးဒီးထံဂၤကီၢ်ဂၤ အကိတိာ်ခိၣ်ကျၢၢ်အမုၢ်နံၤန့ၣ်ဒီး မ့ၢ်စံၣ်လီၤကီလၢကဘီယူၤကြီ ပှၤမ့ၢ်ဒါလီၤန့ၢ်ကီ အနီၢ်တယၢ် အကျဲဂီၤကၠီၣ်လၣ်ဒီး လၢကါလိၤန့ၣ်ဒီး ပမ့ၢ်အိၣ်ကီလၢထံဂၤကီၢ်ဂၤ Canada နီၢ်တယၢ်တဘ့ၣ် ပှၤကလုာ်အနီၢ်တယၢ်တဘ့ၣ်ဒီး ပခိၣ်ပနၢ်မ့ၢ်ဝဲနုာ်လီၤလၢအပူၤဒီး ပကဲထီၣ်ထံဖိကီၢ်ဖိ ပသးကမုာ်ထဲလဲၣ် ပသးကမုာ်သပှၢ်ကတၢၢ်လီၤလၢ အ ပကဲဘၣ်ကီထံဖိကီၢ်ဖိ နီၢ်တယၢ်တဘ့ၣ် ဒ်သိးပစံးတၢ်အသိး ယိၤခိၣ်နၢ်မ့ၢ်ဂ့ၤ မ့ၢ်အီၤလဲၤခိၣ်နၢ်လဲၤဒ်သိးလၢစ့ၣ်ကပူၤဧါ အလဲၤလၢထံကီၢ်တဘ့ၣ်ဘ့ၣ် မ့ၢ်တဲဒၣ်က့ၤပှၤအဲၣ်ပှၤသီန့ၣ် နကွၢ် ပှၤဒါလီၤန့ၢ်ကီအကျဲဂီၤကၠီၣ်လၣ်န့ၣ် လၢမ့ၢ်အီၤလဲၤအကါစံၣ်ထီၣ်န့ၣ် နကွၢ်လၢလ့ပၤ အန့ၣ်ဂၤစ့ၣ်ကပူၤနီၢ်တယၢ်တဘ့ၣ် လ့ပၤန့ၣ် မ့ၢ်အီၤလဲၤနီၢ်တယၢ်တဘ့ၣ် လၢာ်လံ ပှၤဂၤကီဒီဒူၣ်ဒီးပလ့ၤဖီ နာ်က့ဝဲပမုၢ်လၢ်ကီလၢပခိၣ်ပနၢ်နာ်က့ မ့ၢ်လဲၤလၢပှၤထံပှၤကီၢ်န့ၣ် ပကမၤကီဒ်န့ၣ် ပတၢ်အိၣ်မူတစိၤညါအံၤ တချုးလၢပသံဒံးကီတၢ်ဟံးက့ၤဒံးပသးသမူန့ၣ် ပဆၢထံၣ်ဘၣ်ကီလၢပခိၣ်ပနၢ်ကန့ၣ် ပခိၣ်ပနၢ် ဘၣ်တၢ်မၤလီၤကီပီၢ်တၢ်ယူးတၢ်ယီၣ်ကန့ၣ်န့ၣ် အဝဲန့ၣ် ပတၢ်မုၢ်လၢ်ဒိၣ်ကတၢၢ် ပတၢ်ဆၢထံၣ် ပတၢ်ဆၢမုၢ်လၢ်ဒိၣ်ကတၢၢ် ဒီးအဃိန့ၣ်ပတဲတၢ် တမ့ၢ်လၢပတဲလၢပခိၣ်ပနၢ်တကျိၤတကျါဘၣ် တကျိၤတကျါမ့ၢ်ဘၣ် တၢ်ဆၢကတီၢ်ခဲအံၤန့ၣ် ခီဖျိလၢဒုၣ်ဒါန့ၣ် ဒ်သိးပှၤသးပှၢ်တဲလံ ထိၣ်တဘၣ်ယွၤမိၢ်လူၤဖျ့ ယွၤမိၢ်ဟးဖျိးတၢ်ဒ့ ထိၣ်တဘၣ်ယွၤမိၢ်လူၤပှီၤ ယွၤမိၢ်ဟးဖျိးတၢ်ဒီ တၢ်တအဲၣ်ပှၤတၢ်သုးကျဲၤ သုးကျဲၤပှၤဒီးမုၢ်ဒီးဝဲ တၢ်တအဲၣ်ပှၤတၢ်ဆံသ့ တၢ်နဲၣ်လံပလီၢ်ဝ့ၤဝ့ၤန့ၣ် အန့ၣ်သုးမီၤစိရိၤအတၢ်မၤ အဝဲန့ၣ် နဲၣ်ထီနဲၣ်လီၤန့ၢ်လီၤပှၤလၢန့ၣ် လီၤန့ၢ်လီၤပှၤလၢန့ၣ် တမဲာ်မဲာ်တမဲာ်မဲာ်ဒီး နလဲၤတကမဲာ်တကမဲာ်တကမဲာ်ဒီး နကြၢးဒိးန့ၢ်တၢ်န့ၢ်သါတန့ၢ်နီတဘျီလၢၤဘၣ်. အဃိသတးန့ၣ် တၢ်လၢပတဲန့ၣ် တမ့ၢ်လၢပထံၣ်ဆံးပခိၣ်ပနၢ်ဘၣ်. ကွၢ်က့ၤတၢ် တၢ်ဆၢကတီၢ်လၢပကဘၣ်လဲၤထီၣ်လဲၤထီ ဘၣ်လဲၤထီၣ်လဲၤထီလီၤ. ပဖိမုၣ်ဖိခွါ ပထံဖိကီၢ်ဖိန့ၣ် မဲာ်ကၠီၣ်သးအီၤလၢ မဲာ်ကၠီၣ်သးအီၤလၢ ကတိၤထံဂ့ၢ်ကီၢ်ဂ့ၢ်, မဲာ်ကၠီၣ်သးအီၤလၢ သ့ၣ်ညါအပှၤကလုာ်ခွဲးယာ် သ့ၣ်ညါလီၤအခွဲးယာ်လံန့ၣ် ပဝဲထံဖိကီၢ်ခိၣ်နၢ်ဒီး ပဘၣ်သးခု, အတၢ်နၢ်ပၢၢ်မ့ၢ်တထီ ပကဘၣ်ဟ့ၣ်နၢ်ပၢၢ်အီၤ, အတၢ်ထံၣ်မ့ၢ်တယိာ် ပကဘၣ်ဒုးထံၣ်ယိာ်အီၤ, အတၢ်ပီးတၢ်တဲမ့ၢ်ကမၣ် ပဘၣ်တဲဘၣ်သကိး နတၢ်ထံၣ်န့ၣ်ဂ့ၤလံ, နတၢ်တဲဝဲန့ၣ်ကမၣ်ဒ်လဲၣ် ပဘၣ်ဘှီဘၣ်လိာ်သးလၢတၢ်အဲၣ်တၢ်ကွံ. အဝဲန့ၣ်မ့ၢ်တၢ်တခါလၢပကြၢး, အဝဲကြၢးဝဲဒီးပပှၤကလုာ်လၢကကြၢးန့ၢ်တၢ်သ့ၣ်သါ, မ့တမ့ၢ်ဒီးပုၢ်တဲဒီးဝဲၢ်တူၢ်လိာ်တသ့ ဝဲၢ်ထီဒါ မိၢ်တဲဒီးဖိကနၣ်တမုာ် ဖိတဲဒီးပၢ် မိၢ်ကနၣ်တမုာ် ဘျီန့ၣ် တၢ်ဃူတၢ်ဖိးတအိၣ်နီတဘျီဒီး ပကြၢးလဲၤထီၣ်လဲၤထီ ပလဲၤထီၣ်လဲၤထီတန့ၢ်နီတဘျီဘၣ်. အဃိသတးန့ၣ်ဒီး တၢ်လၢယၤတဂၤယတၢ်ထံၣ်မး အဝဲန့ၣ်တံသုးက့ယဲၢ် အတၢ်ကွၢ်တၢ်ကစီၣ် ဒီးကွၢ်ထံကီၢ်ဝီဒီး ဟ့ၣ်ထီၣ်တၢ်ထံၣ် အဃိန့ၣ် အကြၢးကတၢၢ် အဘၣ်ကတၢၢ် အသ့ကတၢၢ်လၢ ဆၢကတီၢ်ခဲအံၤတၢ်ရ့ဒိၣ်လၢကညီဖိန့ၣ် ကဘၣ်စဲဘူးက့ၤသွံၣ် ဒီးကဘၣ်အိၣ်က့ၤလၢ တၢ်ကလုၢ်တဖျၢၣ်ဃီ ဒီးတၢ်မုၢ်လၢ်ကွၢ်စိတခါဃီ တၢ်ပညိၣ်တခါဃီ မ့မ့ၢ်လၢတၢ်ပနီၣ်မ့ၢ်လီၤဖးလိာ်သးလၢ တခါတမျိုး တခါတမျိုး ဒ်ပစံးအသိး BGF မ့ၢ်ဂ့ၤ, PC မ့ၢ်ဂ့ၤ, DKBA မ့ၢ်ဂ့ၤ, KNLA မ့ၢ်ဂ့ၤန့ၣ်, KTLA မ့ၢ်ဂ့ၤန့ၣ် အရ့တဒိၣ်ဘၣ်. တၢ်ထံၣ်တၢ်ပညိၣ်တၢ်ကွၢ်စိမ့ၢ်အိၣ်တခါဃီန့ၣ်ဒီး မ့ၢ်ဒၣ်ကျဲတဘိလၢ အလဲၤဆူတၢ်မၤနၢၤလီၤ. ပဟ့ၣ်တၢ်အဒိတခါ, ပဲာ်လိနကလဲၤပှ့ၤလၢ နဟဲပှ့ၤလၢထါလဲဒီး အတစ့ကအိၣ်လၢထါလဲအနီၣ်တယၢ်ဂီၢ်, နကဟဲပှ့ၤပဲာ်လိလၢ အန့ၣ်ဂၤ USA ဒီးကအိၣ်လၢအမဲရကၤနီၣ်တယၢ်ဂီၢ်, နကလဲၤပှ့ၤလၢ Singapore ဒီး ကအိၣ်လၢ Singapore အနီၣ်တယၢ်ဂီၢ်, တၢ်လၢပဲာ်လိတခါခါ ပဒ်သိးပထံၣ်ဘၣ်လၢထံကီၢ်ထုးထီၣ်ဝဲန့ၣ်, ဒီးနာ်က့န့ၣ် လဲၤဖှိၣ်လီၤတုၤလၢ ပအိၣ်ဘျီန့ၣ် ပာ်ဖှိၣ်န့ၣ် အန့ၣ်မ့ၢ်ဒၣ်ထံပဲာ်လိလီၤလၢကမိၢ်ထံဂီၢ်လီၤ. ဒ်န့ၣ်အသိးလီၤ. ပဝဲနာ်က့န့ၣ် ဘဲတစ့လၢ KTLA မ့ၢ်ဂ့ၤ, KNDO မ့ၢ်ဂ့ၤ, KNLA မ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤန့ၣ် တၢ်ပညိၣ်မ့မ့ၢ်တခါဃီန့ၣ် မ့ၢ်ဒၣ်တခါဃီလၢတၢ်မၤနၢၤကျဲလီၤ. တၢ်ခါဟဲလၢ အမဲရကၤ မၤတမုာ် ကမၤလၢထါလဲ, တၢ်ခါဒီးပဲာ်လိဒ်သိးသိးဒီး မိၢ်ထံသ့ဒ်သိးသိးဒီး နာ်က့ တဘၣ်မ့ၢ် တၢ်ခါန့ၣ် အမဲရကၤဟဲန့ၣ် မၤလၢတၢ်ဟးလီၤပဲာ်လိ, အခါန့ၣ် မၤလၢ အန့ၣ်ဒၣ် ပအူကျူ, မၤလၢကျူမၤလၢနဲ မၤဂၤမံၤဂၤမံၤ ကန့ၣ်တကဲထီၣ်တၢ်မၤဘၣ်. နပဲာ်လိတခါလၢပကပှ့ၤလၢပသူအီၤလၢ ပကဒုးအိၣ်ထီၣ်ထံန့ၣ် မ့ၢ်လဲၤလၢတကျိၤဃီန့ၣ် ကဲထီၣ်တၢ်မၤလီၤ. အဃိဒီးအရ့ဒိၣ်ဒၣ်လၢပပှၤကလုာ်န့ၣ် ကဘၣ်စၢဖှိၣ်သွံၣ်လီၤ. ပတဲဖဲလဲၣ်တဲတဲန့ၣ် ပမ့ၢ်တစၢဖှိၣ်လိာ်သွံၣ် ပမ့ၢ်အိၣ်ဒီး တၢ်ထံၣ်ကမၣ်လိာ်သးဒီယုၢ်န့ၣ် ပလဲၤဒုးဖီတၢၣ်တုၤနီတဘျီဘၣ်. အဃိန့ၣ်အရ့ဒိၣ် လၢခံကတၢၢ်န့ၣ် ဒ်သိးယတဲမ့ၢ်ကလီ သ့ၣ်နီၣ်ပပှၤကလုာ် ထံဖိကီၢ်ဖိမ့ၢ်ဂ့ၤ ပသုးမုၢ်သံၣ်ဘိလၢတၢ်ထုကဖၣ်အရ့ဒိၣ်ကတၢၢ်လီၤ. တၢ်ထုကဖၣ်နီၤ ပသရၣ်သမါခိၣ်နၢ်သူၣ်က့သးပှၢ် အိၣ်ယံၤအိၣ်ဘူးခဲလၢာ် သ့ၣ်နီၣ်ပသုးမုၢ်သံၣ်ဘိလၢတၢ်ထုကဖၣ် ဒီးတကတီၢ်ဃီ ကတဲာ်ကတီၤစ့ၢ်ကီး သုစုဖိတၢ်ဟ့ၣ် ဒီးအိၣ်ဒီးတၢ်ဒုၣ်တၢ်ဆၢတဂ့ၤ, သုးက့တဘ့ၣ်ဘၣ်ဘ့ၣ် ဖဲမၤစၢၤန့ၢ်မၤစၢၤသ့, မ့တမ့ၢ်နာ်က့တၢ်လၢပှဲၤနာ်က့ဒီး ကမ့ၢ်တလၢတပှဲၤလၢပသုးမုၢ်သံၣ်ဘိအဂီၢ်မ့ၢ် ပခိၣ်ပနၢ်အဂီၢ်နာ်က့ဒီး ကပဒီထီၣ်ဃီစံကိ, ဒီးပခိၣ်ပနၢ်တၢ်မ့ၢ်အိၣ်ဘၣ်စၢၤကီးဒီးဘၣ် ပကျဲၤမ့ၢ်န့ၢ်ကီး ယဲၢ်ဘးဒီး ဒီးအဝဲန့ၣ်အါဃီတကဲး, ပခိၣ်ပနၢ်တၢ်မ့ၢ်အိၣ် 10 ပတၢ်မ့ၢ်န့ၢ်ကီးယဲၢ်ဘး, ဒီးကမ့ၢ်တၢ်ဘၣ်စၢၤထီၣ်ကဲး, ပကတဘၣ်သးပ့ၤနီၣ်သကိးတၢ်ဟ့ၣ်တၢ်ဘျုးတၢ်ဖှိၣ်တဂ့ၤ ဒီးလၢပပှၤကလုာ်အဂီၢ် မၤဝဲလၢသးအသိးလံ. အဃိဒီးပကဘၣ်ဘါထုကဖၣ်လၢအဝဲသ့ၣ်အဂီၢ် ဒီးဘါထုကဖၣ်လၢခိၣ်ပနၢ်အဂီၢ်, ဒီးလၢတၢ်ရဲၣ်တၢ်ကျဲၤအဖီခိၣ် တၢ်ဆ့ၣ်နီၤဆၢထၢၣ်တၢ်လဲၤတၢ်က့ၤ, ဒီးကစၢ်ယွၤကအိၣ်ဒီးအီၤ, ဆၢဂ့ၤဆၢဝါဘၣ်လၢခံကတၢၢ်, ပဆၢဂ့ၤဘၣ်ပခိၣ်ပနၢ်, ကၢ်ဒီးဒိၣ်ပၢၢ်လၢအဆံး, ပသုးမုၢ်သံၣ်ဘိဒိၣ်ပၢၢ်လၢအဆံး, ပထံဖိကီၢ်ဖိဒိၣ်ပၢၢ်လၢအဆံး, နံၣ်သီလါသီအံၤ ကဟဲစိာ်န့ၢ်သုလၢတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်မၤမုာ်အီၣ်ဝံၣ် တၢ်မၤနၢၤ ဒီးတၢ်သူၣ်ဖှံသးညီ တၢ်ဆၢန့ၢ်တ့ၢ်သးဒီးကစၢ်ယွၤကမၤလၢမၤပှဲၤဘၣ်သု, ဒီးသုကဘၣ်ဆိၣ်ဂ့ၤဆိၣ်ဝါ လၢသုဖိမုၣ်ပှ့ၤ သုဖိခွါဝါ သုပုၢ်သုဝဲၢ် သုဆူၣ်သုမံအယံၤဘူး, ဒီးမ့ၢ်ကဝဲတနံၤ ဒ်ပပှၤကလုာ်ဆၢန့ၢ်တ့ၢ်သးလၢ မၤဂဲၤလိာ်တ့ၢ်တၢ်လၢ တၢ်သဘျ့ အတၢ်ဖံးတၢ်မၤဒီး မုၢ်တနံၤကဒိးန့ၢ်ဘၣ်က့ၤတၢ်သဘျ့, ဒီးမုၢ်တနံၤပပှၤကလုာ်ကမၤလၤကပီၤဘၣ် တၢ်သဘျ့အမုၢ်နံၤဆူၣ်ဆူၣ်ဘှဲၣ်ဘှဲၣ်လၢတၢ်ပူၤတၢ်ချၢခဲလၢာ်, ဒီးကအိၣ်လၢနီၣ်တယၢ်ဘ့ၣ်ဖီ တဘ့ၣ်ဃီဖီလာ်, ဒီးတၢ်ကလုၢ်တဖျၢၣ်ဃီဖီလာ်န့ၣ်မ့ၢ်ပတၢ် ဒ်သုးက့ယဲၢ်တၢ်ဆၢမုၢ်လၢ်ဒီးဆၢဂ့ၤဆၢဝါပပှၤကလုာ်လီၤ. တၢ်ဘျုးလီၤ.